မီၤတၢ်ဖျၢၣ်နီၤ, ကျီၢ်ကရၢ, အဝဲ สวัสดีตอนเช้าครับผม Good morning ဂီၤလၢအဂ့ၤ ကိးဒံကိးဂၤနီၤ. တနံၤညါအဃိန့ၣ် ဟဲထီၣ်ကးလၢခံထံၣ်ဒိၣ်တဘျီဒီးနီၤ, တနံၤညါအဃိန့ၣ် ယဟဲထီၣ်ထံခံန့ၣ် အဂၤန့ၣ်မး ယကလဲၤဟံးန့ၢ်သ့ၣ်လၣ်တခါနီၤ ဒီပုၢ်ဝဲၢ်သ့ၣ်နီၤ. အဝဲကတဲလဲၣ်, သ့ၣ်လၣ်တခါန့ၣ် ယကတဲပၠးခဲကိာ်ကဲနီၤ, နသ့ၣ်ဒုးပာ်ကိးဂၤဒဲး ကသ့ၣ်ညါကိးဂၤဒဲးလီၤနီၤ. တၢ်လၢသ့ၣ်လၣ်တခါန့ၣ် မ့ၢ်သ့ၣ်လၣ်တခါလၢ အဂ့ၤတၢ်ဖးဒိၣ်ညါယဲနီၤ. အဃိဒၣ်န့ၣ်ဒီး အဝဲဒၣ်ယဟဲထီၣ်ဟံးန့ၢ်တနံၤညါအံၤနီၤ, ဒီးကလဲၤကလီၤကဲ ပကလဲၤကွၢ်သကိးဒ်ဒီပုၢ်ဝဲၢ်သ့ၣ်နီၤ. အဟိဘၣ်မ့ၢ်ယါ, အဒ့, ယတနီၣ်ခုးကွၢ်မ့ၢ်က့ၤလီၤ ဘူၣ်လိာ်ဝဲလၢနၤန့ၣ်, တနီၣ်ကွၢ်မးလဲၣ်, ကိမိၢ်လိၣ်ဧါ, ကိမိၢ်လိၣ်မ့ၢ်ဧါ, ပှၤဒီပုၢ်ဝဲၢ်သ့ၣ်နီၤ အတဲဝဲဒၣ်ပှၤကညီအထံၣ်ဝံၤဒိသီလံ, ဖဲဒဲပူၤန့ၣ်လီၤ မ့ၢ်က့ၤလီၤဘူးဒီးအဒဲဖျၢၣ်န့ၣ်, အဝဲတဲ, ယတနီၣ်ကွၢ်ထံဒီးမ့ၢ်ကီးယဟဲထီၣ်, တဲအအိၣ်တ့ၢ်ဝဲန့ၣ်, လၢမဟါလံ, လၢမဟါလံ အဟိဂဲၤဘၣ်, အအံၤန့ၣ်ဟိဒီးဟိလီၤဘၣ်, မဟါကအဟိန့ၣ်တကၠီၣ်မဲာ်, ထီဒ့နၤန့ၣ် မၤဘိးဘူၣ်ဝဲလဲၣ်, ပှၤဒဲကစၢ်ဂၤမ့ၢ်မ့ၢ်, အက့ၤလံအီၤ, မ့ၢ်အီၤ, မတၤတဂၤလဲၣ်န့ၣ်, မ့ၢ်လဲၤပိာ်ကွၢ်ဒံးဧါ, လဲၤပိာ်ကွၢ်ဒံးဧါ, ဒီးလွံၢ်ဂၤညါဒီးလဲၤဘူၣ်ဝဲဆိ, နဘၣ်လဲၤကွၢ်ဆိဒီး ဟီဒ့မ့ၢ်သံမၤဘိးဘူၣ်ဝဲလဲၣ်, မ့ၢ်ကန့ၣ် ပှၤပာ်မီၢ်ကဲန့ၣ်ခိၣ်န့ၣ်တၢ်, ဝဲဒီးလဲၤကွၢ်ဆိသ့ၣ် မ့ၢ်ကန့ၣ် ကိးလီၤဘူၣ်ဝဲလဲၣ်, တဲကွၢ်ဘၣ်ဝဲလဲၣ် တဲအိၣ်တဘိန့ၣ်, ပှၤဒီပုၢ်ဝဲၢ်သ့ၣ်နီၤ လီၤပျံၤယဲနီၤ ပှၤကညီအိၣ်ဟးမနုၤလီၤယၤန့ၣ်န့ၣ်, လၢပှၤပာ်ကျီၢ်ကရၢန့ၣ်, ကညးကရၢန့ၣ်, မ့ၢ်ကီးဒီးယဟဲထီၣ်ဖဲအခီၣ်ထံးန့ၣ် ယတကွၢ်ထံအီၤယုၢ်ဂ့ၤဘၣ်, လၢတၢ်မ့ၢ်ယကွၢ်အီၤတၢ်လၢထံကျိဘၣ်ဝဲ, ကလၢလၢပကွၢ်ဆူညါဒီပုၢ်ဝဲၢ်သ့ၣ်နီၤ, ကွၢ်တကိးသ့ၣ်နီၤ, ယဟဲတုၤလံနီၤ, ယဟဲတုၤလံန့ၣ် ယကမၤန့ၢ်အတၢ်အဂၤဒ်အိၣ်နီတမံၤဧါ ဖီပှၢ်လၢ်, ဖီပှၢ်လၢ်, တၢ်လၢဖီပှၢ်လၢ်န့ၣ် ဒီပုၢ်ဝဲၢ်သ့ၣ်နီၤ, အါဂၤဒုးပှၤကသ့ၣ်ညါလီၤ အဂ့ၤကသ့ၣ်မတၤမတၤနီၤ, မ့မ့ၢ်ဒၣ်ယသ့ၣ်ညါတခါဃီဒီး တၢ်လၢဖီပှၢ်လၢ်န့ၣ် ဒီပုၢ်ဝဲၢ်သ့ၣ်, အဝဲဒၣ် တဲဒီးဒိ ပအီသံးမ့ၢ်အါဒိၣ်န့ၣ်နီၤ နအီသံးအါဒိၣ်န့ၣ် နဘၣ်အီက့ၤဝဲ တလါတခွး တလါတခွး နကျဲအီထံန့ၣ်နီၤ, အဝဲကလဲၤဘၣ်ဒိဒီးအူန့ၢ်ဝဲဒ်သိးလၢအဝဲကမၤစံၣ်ဝဲဒၣ် แอลกอฮอล์ သ့ၣ်တဖၣ်န့ၣ်နီၤ အဝဲကမၤစံၣ်ဝဲကွ့ၢ်ကွ့ၢ်နီၤ, ဘၣ်ဘျီဒ်ယပှၤအီသံးဘၣ် ဘၣ်ဘျီအီအါကလၢ မၤတပ့ၢ်လၢၤဘၣ်နီၤ အဝဲဒၣ် ဒ်သိးပကတဲမးလဲၣ် အတအိၣ်မၤတပ့ၢ်လၢၤဘၣ်ယၤန့ၣ်နီၤ, အဝဲဒၣ်အဃိဒၣ်န့ၣ် တလါတခွးတလါခွး ယသ့ၣ်ညါယၤန့ၣ်လီၤမး ဝံၤဘျီဒီး လိာ်ဆါယီၤဆါ ပမံဒါဒံဒါ ပှၤတအၢထီၣ်တၢ်ဒံဒါမး သ့ၣ်ညါတၢ်ဒိၣ်န့ၣ် လၢအဂၤဒုးကဂ့ၤအိၣ်ဒီဒူၣ် ယဆိကမိၣ်နီၤ အါဂၤဒုးကသ့ၣ်ညါအါမံၤနီၤ, တနံၤညါဖိဒုးယဟဲမၤန့ၢ်အီၤမး, အဝဲယဟဲမၤန့ၢ်အီၤဒ်သိးလၢ အဝဲဒၣ် ပှၤလိၣ်ဘၣ်ဖဲယဲၢ်လီၤနီၤ, ပှၤလိၣ်ဘၣ်အဃိဒၣ်န့ၣ် ယဟဲမၤန့ၢ်လီၤနီၤ, အဃိဒၣ်န့ၣ်ဒီး အဝဲဒၣ် ပကကွၢ်ဆူညါနီၤ ပကဟဲမၤန့ၢ်န့ၣ်ညါနီၤ ကဲ okay ပှၤဒီပုၢ်ဝဲၢ်သ့ၣ်နီၤ, အဝဲအံၤ မ့ၢ်တဘ့ၣ်ဃီဒုးမုာ်လံနၤ, လၢယဂီၢ်န့ၣ် အိၣ်ဒီးတၢ်လီၤပျံၤလီၤဖုးတခါနီၤ, အလၣ် ပှၤဒူၣ်အလၣ်ယါလီၤမး, အလၣ်မၤတၢ်ဖိၣ်ဃဲဖိၣ်ဃဲဒူၣ်အံၤ ယကတဲမးယါလဲၣ်, အလီၤပျံၤအီၤ, အလီၤပျံၤဒ်သိးလၢအိၣ်လၢယဒုၣ်ဒါဖးဒိၣ် ဖဲ အိၣ်ကျီတဘိဘိမးနီၤ, အလၣ်ဖိၣ်ဃဲအဝဲအီၣ်ဝံၣ်မၤတၢ်ဒိၣ်လံ, မ့မ့ၢ်ပှၤဒုးပအီၣ်တဝံၣ် အဝဲအီၣ်ဝံၣ်န့ၣ်ကယၤတဘၣ်ဘၣ်နီၤ, ယလီၤပျံၤဒိၣ်မးနၤလၢ ယဟးဖီၣ် ယဟးဖီၣ်ယဘၣ်ကွၢ်ထံကွၢ်ဆးခဲခဲ, ယမ့ၢ်တကွၢ်ဘၣ် ယသးအုးလၢယကတိၤဘၣ်ဖုးအဝဲန့ၣ်, ပှၤကးထီၣ်လၢမဲာ်ကးဝါဟးကွၢ်လီၤနၤ ပှၤလီၤပျံၤဒိၣ်မး ဒီပုၢ်ဝဲၢ်သ့ၣ်နီၤ, နသ့ၣ်ယၤန့ၣ် ယပျံၤဒိၣ်ကတၢၢ်တၢ်တခါအံၤနီၤ, မ့ၢ်တၢ်ဂၤန့ၣ် ယပျံၤန့ၣ် ယပျံၤကိးညါယဲၢ်, အဝဲန့ၣ်ပှၤမ့ၢ်ယၤဒုးယပျံၤ ယကလါဟးတဘျီလံ, မၤတဂ့ၤ ပှၤကညီန့ၣ် ပှၤတဲဒၣ် တၢ်လၢတၢ်ပျံၤညိန့ၣ် နကလါမ့ၢ်ဟးန့ၣ် နမ့ၢ်တဲန့ၣ် အီၣ်လၢဝံၣ်ယွၤ ဒီပုၢ်ဝဲၢ်သ့ၣ်နီၤ, ယဘၣ်တဘျီလံနီၤ, ပှၤယဘၣ်တဘျီန့ၣ် ဘၣ်ယၤဖးန့ၣ်ဒီး အိၣ်လၢယကလါကဟးက့ၤန့ၣ် ဘၣ်ဒီးယဘၣ်ပြံဘၣ်ပြါဘၣ်ပြံဘၣ်ဟးက့ၤတမီၢ်ဂီၤဂၤနီၤ, နသ့ၣ်ပတတဲအါတဲဝဲ ကွၢ်က့ၤလၢပဘ့ၣ်ဂ့ၤဂီၢ်မး အဝဲအါမးတၢ်ဒိၣ်ဒီပုၢ်ဝဲၢ်သ့ၣ်အံၤ, အဝဲဒၣ်ဖီပှၢ်လဲၤလဲၤတၢ်လီၤန့ၣ် ပသ့ၣ်ဘီၣ်မူၤမးတၢ်လီၤန့ၣ် ဖီပှၢ်လဲၤလဲၤလီၤ, အအိၣ်ကျီကဲပူၤဘၣ်ပူၤဖးယံာ်မး ဘၣ်ခါနဟး အကအိၣ်ကျီ ခံခိၣ်သၢခိၣ်ခံခိၣ်, အကန့ၣ်တၢ်လီၢ်, ပကတဲမးအိၣ်ဒီဖၣ်ပတဲသုးမး အိၣ်တုၤဒိၣ်န့ၣ်ညါန့ၣ် ဒိဂီၢ်ဘၣ် ကွၢ်တကိးသ့ၣ်, ဘ့ၣ်န့ၣ် တတဲဖိနီၤ ဖးဃၢညါနီၤအံၤ ဆိကမိၣ် 7 ကံလိ 8 ကံလိကအိၣ်မးနီၤ, အမဲၢ်ဃ့ကီးဒီး ဆိကမိၣ် 1 ကံလိဒီးကဘၣ်အိၣ်မး, အံၤအလၣ်တၢ်မ့ၢ်ဒၣ်, အလၣ်ဒုး အိၣ်လၢအဂ့ၤနီတဂ့ၤဘၣ်နီၤနီၤ, အခါဖဲခါန့ၣ် အကိညါဒံး အံၤနကွၢ်လံ, အံၤန့ၣ် အလၣ်အံၤနကွၢ်အံၤ တၢ်အီၣ်ဝဲမး, တၢ်အီၣ်ဝဲ နသ့ၣ်ပလူၢ်န့ၣ်တနီၤမး, နလူၢ်တဘၣ်ဘၣ်အလၣ်အကအိၣ်ယါလီၤ ပကတဲမၤဒ်လၢအခါအလၣ်ကိညါဒံး တၢ်ကိၢ်ခါန့ၣ် အလၣ်နးကဒီးနီၤ အလၣ်နီတမံၤတအိၣ်ဘၣ် ပိာ်ချံပိာ်ခီ, အိၣ်ပူၤရဲၣ်ပူၤရဲၣ်ယါန့ၣ်လီၤ တၢ်အီၣ်ဝဲယံၤနီၤ, မ့ၢ်မတၤဒုးအီၣ်တမံၤ ဆိကမိၣ်သုးမုၢ်ကျိၣ်အီၣ်ဝဲမး တၢ်မ့ၢ်ယပျံၤတဒိၣ်ယဟးကျါနီၤ သုးမုၢ်ကျိၣ်အီၣ်မး, တဲတဲလီၤဒီပုၢ်ဝဲၢ် ကွၢ်လီၢ်ကီလ့န့ၣ် ကန့ၢ်ဘၣ်လ့, လ့လ့လ့, ကွၢ်ဝဲအံၤ အဝဲနကွၢ်အံၤ တၢ်တခီအံၤ ဒီပုၢ်ဝဲၢ်သ့ၣ်, အိၣ်နကွၢ်အံၤ, နမူနၢ်ဃ့မးလီၤ နမူတဘူးကီၢ်ဘၣ်နီၤ, အခါန့ၣ် အထီၣ်ကွ့ၤကွ့ၤလီၤ ဒီပုၢ်ဝဲၢ်သ့ၣ်, အခါလီၤန့ၣ် ထံတိၤန့ၣ် အကအိၣ်ကွ့ၤကွ့ၤလီၤမး နသ့ၣ်န့ၣ်, ယဟ့လၢညါတဝီန့ၣ် ယက့ၤမၤပျးဒီးကွၢ်, ယပာ်ဒီးကွၢ်မး, ယဟၢဘဲနီၤ, ယဟၢဘဲ ယပာ်လီၤ ယတလိၣ်က့ၤ ယဟၢဘဲ ယပာ်ယဘိၣ်ဘၣ်ယၤန့ၣ်န့ၣ်, တၢ်မ့ၢ်ဒၣ်အတူၢ်နၤ ယတၢ်အံၤ, စးထီၣ်လၢယဟဲထီၣ်မၤလၢညါဘျီကန့ၢ် 7 နွံအိၣ်လံနီၤ, အသီ 10 ဘျဲၣ်, အတဘၣ်နီတမံၤဘၣ်, အဂ့ၤကနၤန့ၣ်လီၤ, နသ့ၣ်န့ၣ် တၢ်တခါန့ၣ်ယတမၤလၢၤဘၣ်, အအံၤဃီဒီး ဆိကမိၣ်တုၤန့ၣ်ကညါ, တုၤလၢအဝဲယတၢ် အဝဲဒိၣ်ဘၣ်ကီမ့ၢ်န့ၣ် ကဘၣ်ဟ့တဝီန့ၣ် တၢ်ခံတၢ်န့ၣ်, လၢဟ့ဝံၤလီၤ, မုၢ်ဟါ, မၤဝံၤလီၤဂီၤခီန့ၣ် ဆိကမိၣ်ယၤက ဒုးဒိးထီၣ်ကဘီလီၤမး, ဆိကမိၣ်ယၤယကမၤယၤလၢအကျဲဘိ, အလဲၤမ့ၢ်တုၤလၢန့ၣ်, ဆိကမိၣ်ဒီးအီၣ်ဘၣ်ဒီးကဝံၣ်အီၣ်ဘၣ်ဒီးကဘဲယဲနီၤ, နသ့ၣ်ယမၤပျးဒီးတဘျုးခါ ယတၢ်တ့တၢ်ယၤဒ်သိးလၢ ယမၤတၢ်တဝံၤဒီးဘျီ ယတၢ်တ့တၢ်ဘျုးသီညါနီၤ ယဆိက့ဒီး လွံၢ်သီယဲၢ်သီညါ ယမၤတသ့ဘၣ်နီၤ, ဘၣ်လဲၤဖံးလဲၤမၤလၢဂၤတ့တၢ်သီသီသီနၤသ့ၣ်, အဝဲဒၣ်ပတဲတၢ်ဖံးတၢ်မၤလၢ အဝဲဒၣ်ဒီပုၢ်ဒီဝဲၢ်မးလီၤခါဒီး အကဘၢက့ၤ အကဘၢနၤန့ၣ်ဘၣ်ကိးဘၢဘၢမး တၢ်ခံတၢ်တဝီဃီဒီး ပဃုတမံၤယဘၣ်နီၤ, ဒ်သိးလၢပဘၣ်မၤဘၢဘၢနီၤ နသ့ၣ် အကတုၤဒၣ်ယၤတဝီနီၤ ကဲပတဲလၢပက့ၤလီၤကွၢ်က့ၤမူကီၢ်အဝဲဒၣ် ပှၤလၢအိၣ်စၢၤပှၤန့ၣ် တၢ်ယလဲၤကွၢ်ဘိးဘိၣ်မးကဲ ယကဒိကီးကၠိတၢ်မ့ၢ်က့ၤလီၤကျဲဘၣ်အခီၣ်ထံးန့ၣ်လီၤ, နသ့ၣ်လီၤတုၤယကဲမး မ့ၢ်ကလီၤတုၤယလဲၣ်, ပှၤထံၣ်ဝဲနီၤ မူကီၢ်ယနီၢ်ကွၢ်ယကွၢ်တၢ်ထံၣ်တုၤန့ၣ် ကဲပကက့ၤလီၤကွၢ်ဝဲဒၣ်ဒီးဝဲသ့ၣ်နီၤ ဒီးဝဲသ့ၣ်နီၤ ဟးက့ၤလီၤတုၤလၢအံၤလံနီၤ, လၢဒဲဖျၢၣ်အံၤနီၤ, ကတုၤလၢလံ, အဝဲဒၣ်ကတဲယၤလဲၣ်, ကျီၢ်ကရၢမးတၢ်ဖျၢၣ်အံၤနီၤ, ကျီၢ်ကရၢ, အဝဲ ပှၤဒီပုၢ်ဝဲၢ်သ့ၣ်နီၤ လဲၤမၤဘူးတဘူၣ်ဘၣ်နီၤ, အမ့ၢ်နီၤစၢၢ်ပူၤန့ၣ်လီၤ. လီၤကဲအအိၣ်လၢထးတီၤ ကုၢ်လၢယထံၣ်ဝဲတနီၤကွၢ်ထီၣ်လၢထးတီၤဒီး အကဲဒၣ်ယဝဲၢ်ဂၤန့ၣ် အဒဲလီၢ်လံၤမးနီၤ. အကစၢ်တအိၣ်ဘၣ် ဆိကမိၣ်ကးဝဲမးမတၤမတၤသ့ၣ်ညါ မ့ၢ်အီၣ်မ့ၢ်အီထံတဲတဘၣ်ယဲဘၣ် လဲၤမၤဘူးတဘူၣ်ဘၣ်နီၤ. တၢ်အံၤဒၣ်လၢကစၢၢ်ခိၣ်ကလိကျါအံၤ အယံာ်လဲၤဟံၣ်ယံာ်လဲၤဃီယါအံၤ ပလဲၤကွၢ်လိာ်သးတဘူၣ်ဘၣ်န့ၣ် မ့ၢ်လဲၤဘၣ်လဲၤမဲအါဂၤမး လီၤပျံၤဒိၣ်မး. တၢ်ပကတဲ တၢ်ခဲလၢာ်န့ၣ် ပဘၣ်အိၣ်တၢ်ပလီၢ်မးနီၤ. အဝဲအိၣ်လၢပဟးတီၤဖျိးယါအိၣ်တနီၤနီၤ ယဆိကမိၣ်ဒုး မ့မ့ၢ်လၢညါဒုး အအိၣ်တဂၤမး အိၣ်ဒ်သိးလၢအဝဲန့ၣ် အတအဲၣ်ဘၣ်ဂီၢ်ဧါမးနီၤ. အတအဲၣ်ဘၣ်ဂီၢ်ဧါဝဲဒၣ် အဟါယါန့ၣ် အဝဲန့ၣ်သ့ၣ်ညါမး. အဝဲဃီပလဲၤကွၢ်ဘူးတဘူၣ်ဘၣ်နီၤ. အမ့ၢ်နီၤစၢၢ်ပူၤအိၣ်န့ၣ် မ့ၢ်မတဂၤမတဂၤသ့ၣ်ညါယဲဘၣ်. ဒီး တတဲအီၤန့ၣ် ယဝဲန့ၣ် အဒဲအိၣ်က့ၤလၢန့ၣ်ဖျၢၣ်, တၢ်ဖျၢၣ်န့ၣ် အဒဲလီၤလံၤ အပာ်က့ၤပနၢ်ကရၢမးနီၤ. အဝဲကုၢ်လၢပနၢ်မ့ၣ်အူ ဖးဆါဒ်သိးကျီပနၢ်ဟးက့ၤမံဝဲန့ၣ်န့ၣ်, အဝဲဃီဒီးလဲၤမၤဘူးတဘူၣ်ဘၣ်ထံၣ်, ပှၤလီၤပျံၤဒိၣ်မးနီၤ. အထံၣ်အမီလဲၤအဝဲတဘၣ်ဘၣ်, အဝဲ ဂဲၤပျုၢ်ဒ်စံၣ်ကဲဘၣ်နီၤ, အဖိဒိၣ်, အကမ့ၢ်ဂဲၤပျုၢ်လိၣ်မး သးအုးလၢကအိၣ်ဝဲကျီလၢ အကၠီဒုးအကျိဝဲဒံးဒၣ် လီၤပျံၤယီၤ, ပဘၣ်တက့ၤတခးပၢၢ်နၤထံၣ်လၢ နလိၤတၢ်ဒိၣ်နီတမံၤဒီး တၢ်ပိာ်ဝဲထးဒီး အဝဲဒၣ်အဝဲဂၤကဲနအီကဆီအ့ၣ်ထံဘျါဘၣ် အဝဲန့ၣ် တက့ၤတဒါနၤတဂီၢ်ဒီး အဝဲန့ၣ်ဒုးနပျၢ်လၢက့ၤဒုးဝါပျီဟီန့ၣ် မၤဘူးတဂ့ၤ ဝဲဖိဒိၣ်, တၢ်မ့ၢ်နီၢ်ကၠိၣ်ဝဲနပျံၤယၤ, ပျံၤနီၤ, ပျံၤ မ့ၢ်ဂီၤလၢပတိလၢပှၤကညီခံဂၤလၢခံဂၤလူၢ်ယၤဒုးပျံၤဘၣ်နီၤ, မ့ၢ်ထုးထီၣ်ကျိဒုး အဆွံၣ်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  နဘျံးဂၤပာ်ဂၤပာ်န့ၣ်, ပှၤနတဲယၤန့ၣ်လဲၣ်, ခဲပှၤဖီၣ်တကျိပှၤဝံၢ်ဝဲအခိၣ်ယၤပှၤဝံၢ်ဂီၤရံၤထံၣ်ဒံးဝဲဒၣ်နၤယၤခွ့ကၢၢ်ဝဲဒၣ်ဒီး, ကဲလီၤဝဲန့ၣ်နီၤ, မူခိၣ်ဟဲလီၤလံဒီပုၢ်ဝဲၢ်သ့ၣ်နီၤ, ဒီးအဝဲဒၣ်တနံၤညါယလဲၤဃုန့ၢ်ဖီပှၢ်လၢ်န့ၣ်လံနီၤ, မ့ၢ်ဖီပှၢ်လၢ်ဒုး အါတက့ၢ်လၢယအီယဲလၢညါ လၢညါယအီသံးဆူၣ်ယဲမး, ယကဲပှၤကညီတဂၤ ယအီသံးဆူၣ်ယဲ ယအီဒီးကိညါ ယအီဘၣ်ဆၣ်သနာ်က့ အတအိၣ်ဝဲဘၣ်ဒိအိၣ်ဒံးမး တၢ်ဒိၣ်သီခါ ပသူၣ်က့ၤဖးခူမုၢ်ယဲမး, ဘၣ်ဒိဘၣ်ထံးအိၣ်ရၣ်ယဲနီၤ, အဝဲအဃိသတးန့ၣ် လၢမူခိၣ်ဘ့ၣ်ဟဲလီၤလံ ဒီပုၢ်ဒီဝဲၢ်သ့ၣ်နီၤ, ယတတဲအါတဲကး တဲအါတဲဂီၢ်တၢ်လၢၤဘၣ်နီၤ, ဒီပုၢ်ဝဲၢ်လၢကွၢ်တၢ်မူကိးဒံကိးဂၤနီၤ သးပ့ၤနီၣ် like share subscribe ယဂီၢ်ဂ့ၤနီၤ, ဒီးဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ ကအိၣ်မုာ်ဆိးပၢၤကူၣ်သ့ဘၣ်ဃးမၤသ့အီၤနီၤ, ယွၤလၢသ့တၢ်ခဲလၢာ်ကဆိၣ်ဂ့ၤ ဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤ မ့ၢ်တၢ်စံးဘျုးဒီပုၢ်ဝဲၢ် ယသးဒီဖျၢၣ်လီၤနီၤကဲ, bye bye တဲဘၣ်က့ၤဒီပုၢ်ဝဲၢ်သ့ၣ်နီၤ ကိးဒံကိးဂၤနီၤ.